လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဒီးဖိဒိၣ်ကၢ်လံၤ, စံးဘျုးဒီပုၢ်ဝဲၢ်ကိးဂၤဒဲးလၢဟ့ၣ်ဂံၢ်ဘါ ဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးလီၤ. တၢ်ကစီၣ်တခါအံၤဒုး ယနီၢ်ကးလၢပှၤလီၢ်ခံတစဲး, ယသ့ၣ်ညါလီၤသးလၢယနီၢ်ကး ဘၣ်မတၤဒ်လဲၣ်မဟါန့ၣ် ပှဲၤထိ လၢ ช่อง 7 နီၣ်ဂံၢ် 7 အဝဲဒၣ်ဘၣ်ဃးလၢ ဝါလူဖံနံၤအတၢ်ထိ, ဒီးတၢ်ကစီၣ်ခါခိၣ်တီဒီး ယအဲၣ်ဒိးပာ်လီၤမးလၢဒ်အံၤမး, ဘီၣ်သိၣ်ဖါသူဟဲက့ၤလံ, ဘီၣ်သိၣ်ဖါသူလၢ เพชรบุรี န့ၣ် ဟဲက့ၤလံ. အဃိန့ၣ် ပမ့ၢ်ကိးဘီၣ်သိၣ်ဖါသူဒီး ဒီပုၢ်ဝဲၢ်ကသ့ၣ်ညါဝဲဒၣ်လၢအမ့ၢ်ဝဲဒၣ် เสือแบล็ค အဆၢကတီၢ်ဖဲပလဲၤဖဲလါအ့ဖြ့ၣ်ထီၣ် 1 သီတုၤလၢ 5 သီ ပလဲၤဟးလၢ เพชรบุรี ဒီး လၢဝဲ เสือแบล็ค အသဝီန့ၣ်လီၤ. သနာ်က့တၢ်တတီၤန့ၣ် ဘၣ်လၢအကစၢ်တအိၣ်ဘၣ်, ပလဲၤဟး ဒီးပတထံၣ်အီၤဘၣ်. အဃိန့ၣ် မ့မ့ၢ်လၢအကစၢ်အိၣ်ဒီးကလဲၤအူကလံၤဒီးတပျၢ်က့ၤ မ့မ့ၢ်လၢ ข่าวสด ကွဲးလီၤဝဲဒၣ် လၢ ကၠီၣ်တဲၣ်ကျိာ်န့ၣ် တဲဝဲဒၣ် เสือแบล็ค ส่งแสงอาทิตย์ลงไปนอนสองนัด ก่อนชนะคะแนนศึก วันลุมพินี 114 အဘျီန့ၣ် အဲၣ်ဒိးတဲဝဲန့ၣ် တဲဝဲဒၣ် ဘီၣ်သိၣ်ဖါသူဆှၢလီၤဝဲဒၣ်ပှၤလၢအမံၤလၢ ပုၢ်မံနီၤဝဲဒၣ် แสงอาทิตย์ လၢတၢ်ဖီလာ်န့ၣ် ခံပျၢ်တချုးလၢ အဝဲနၢၤဝဲဒၣ်လၢမးလၢယၢၤဟ့ၣ်အီၤသ့ၣ်တဖၣ်န့ၣ်လီၤ. ဒီးပကမ့ၢ်ကွၢ်က့ၤန့ၣ် ယပိာ်ထွဲအီၤမးမးယလီၤ เสือแบล็ค န့ၣ် အဝဲမ့ၢ်ကညီဖိတဂၤ အဝဲဒၣ် ဒီးတၢ်လၢအဝဲထိဝဲဒၣ်န့ၣ်လၢအယၢ်လၢ်န့ၣ် အဝဲစူးဆဲးတဲဝဲဒၣ် အဃိသတးန့ၣ် ပကွၢ်ကွၢ်ပဟ့ၣ်ဂံၢ်ဘါပသးလီၤဘှံး တၢ်တဘျီညါအံၤန့ၣ် ပကွၢ်မးအဝဲဒၣ် တၢ်ဂံၢ်တၢ်ဘါဒီးအတၢ်နာ်န့ၢ်လီၤသးအိၣ်, အတၢ်နာ်န့ၢ်လီၤသးလၢ ယကထိတဘျီညါ ဒ်သိးလၢယကကိးက့ၤမံၤလၤသၣ်ကပီၤလီၤ. အဝဲဒၣ်တၢ်ညါဘီနီၣ်ဒံး ဘၣ်ဆၣ်သနာ်က့ အဝဲဒၣ်ကတီၤဝဲသးလၢဒီနံၣ်ကျၢၤလၢကဒိးန့ၢ်တၢ်မၤနၢၤ, အဃိဒီးပသးခုစ့ၢ်ကီးလၢပမ့ၢ် FC เสือแบล็ค FC ဒီးပကွၢ်ဒီးပသးခုနီၤ. ဒီးတၢ်ကစီၣ်န့ၣ် ကွဲးဝဲဒၣ်ဒ်အံၤ တဲဝဲဒၣ်နီၤ တၢ်ပြၢ တၢ်ထိဘၣ်ဃးတၢ်ဒီသဒၢသး လၢ มวยไทย ลุมพินี အဘျီ 114 27 သီ မဟါတနံၤနီၤ လၢ ลุมพินี အ stage ဖးဒိၣ်ဖီခိၣ်န့ၣ် အဝဲခဲလၢာ်ခဲဆ့န့ၣ် အိၣ်ဝဲ 11 ကူနီၤ ဒီးပှၤကၠီၤဝဲအကံလိဒီးထံလၢအ body အပူၤန့ၣ် ဘၣ်ဃီဘၣ်ဒွးဝဲဒၣ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့နီၤ တဲဝဲဒၣ် คู่เอก ပှၤလၢကဘၣ်ထိဝဲဒၣ်လၢ တၢ်လီၢ်ခံကတၢၢ် ပကတဲမးလၢ တၢ်ထိကူလၢအမံၤဒိၣ်န့ၣ် ဘၣ်တၢ်ဆီတလဲအီၤ ဘၣ်မတၤဒ်လဲၣ် ကူလးဒၢမ် စီၤကၠီပျဲၢ်အူထဲန့ၣ် အဝဲအတၢ်ဘၣ်ဒိတၢ်ဆါန့ၣ် တဘျါဒံးဘၣ်. အဃိန့ၣ် အဝဲကဘၣ်အိၣ်ဘှံးထုးထီၣ်ကွံာ်အသးလၢတၢ်ထိတဘျီညါအံၤ အဃိသတးန့ၣ် ဒုးကဲထီၣ်က့ၤဝဲဒၣ်လၢ แสงอาทิตย์ ဒီး แสงอาทิตย์ ลูกชายกองดิน ကွဲးလီၤဝဲဒၣ် กำปั้น ပှၤ အဝဲဒၣ် กำปั้นดาวรุ่ง ดีกรีแชมป์มวยสากล အဝဲ 21 တနံၣ် အဝဲမ့ၢ် champion တဂၤလၢဘၣ်တိကဒါဝဲဒၣ်နီၤ တဲဝဲဒၣ် တဲဝဲဒၣ်လၢ ဘၣ်တပြၢဝဲဒၣ်ဒီးပှၤလၢအအိၣ်ဒီးတၢ်ဂံၢ်တၢ်ဘါ ဒ်သိး เสือแบล็ค လၢအဝဲဟဲဝဲဒၣ်လၢသုးဖါသူ 49 တၢ်ထိအလီၢ်နီၤ ကိးဝဲဒၣ်လၢ กะเหรี่ยงพันเดือด အခီပညီကညီသွံၣ်လၢ အဝဲဒၣ်ကလၤထီၣ်ဝဲဒၣ် အဲၣ်ဒိးတဲဝဲဒၣ်ဒ်န့ၣ် အဝဲဒၣ်အနံၣ်အိၣ်ဝဲဒၣ် เสือแบล็ค ခီဒီးနံၣ်အိၣ်ဝဲ 28 နံၣ်နီၤ အိၣ်ဝဲဒၣ်လၢ เพชรบุรี နီၤ ဘၣ်ဆၣ်တၢ်ထိတဘျီညါ တထိဝဲ มวยไทย တုၤနၢ်ခံတန့ၢ်ဘၣ် ဒီးဖီၣ်ကီၢ်ယူဘိဖီၣ်ဟုလိာ်သးဒီး အဝဲထံးတန့ၢ်ဘၣ်တၢ်လၢ kickboxing အတၢ်ဘျၢန့ၣ် အခီပညီန့ၣ် တုၤနၢ်ခံတအိၣ်ဘၣ် တုၤဒီးခီၣ်တဲာ်န့ၣ် ဒီးခီၣ်လ့ခိၣ်န့ၣ် အဲၣ်ဒိးထံးန့ၣ် ကဘၣ်ထံးဝဲဒ်သိးတဖီၣ်တံၢ်ဘၣ်န့ၣ်သ့နီၤ. အဃိန့ၣ် လၢတၢ်ထိတဘျီညါအံၤ တၢ်ကစီၣ်ပာ်ဖျါဝဲဒ်အံၤ လၢအကဲထီၣ်တၢ်သးခုလၢကညီဖိအဂီၢ် ဒီးပှၤလၢအပိာ်ထွဲဟ့ၣ်ဂံၢ်ဘါ เสือแบล็ค သ့ၣ်တဖၣ်စ့ၢ်ကီး ဘီၣ်သိၣ်ဖါသူ ဒီးလၢတၢ်ကစီၣ်ကွဲးဝဲ တၢ်မ့ၢ်ဒၣ်ဒီးပကွၢ်မးလၢအတၢ်ထိန့ၣ် ပကွၢ်တုၤလၢကတၢၢ်လီၤ. တၢ်မ့ၢ်တၢ်ကစီၣ်ကွဲးဝဲဒီးမၤသးယကဖးပိာ်ကွၢ်တၢ်ကစီၣ်ခံစဲးတဲဝဲဒၣ် လၢတၢ်ထိတဘျီညါအံၤ เสือแบล็คท่าพระ 49 န့ၣ် အဝဲဒၣ်လၢတၢ်ကွၢ်အပူၤန့ၣ် အဝဲထိဝဲပှဲၤဒီးတၢ်ဂုာ် အခီပညီတၢ်သးနၢၤတၢ်သးဒူအိၣ်လၢအပူၤနီၤ, ဒီးအဝဲထုးဖျါထီၣ်ဝဲအကွဲးသ့ၣ်တဖၣ် တပာ်ခူသူၣ်ဝဲလၢၤဘၣ် တဲဝဲဒၣ်နီၤ. ဒီးအဝဲဆှၢပုၢ်မံနီၤဝဲဒၣ် แสงอาทิตย์ န့ၣ် ပှၤဒွးဝဲတုၤလၢဃိးန့ၣ် ခံဘျီ, ဒီးလၢအကတၢၢ်န့ၣ်နီၤ ယကွၢ်မဟါန့ၣ်ခီဒုး အဝဲဒၣ်ဒုးပုၢ်မံနီၤဝဲဒၣ်န့ၣ် လၢသၢရီတရီန့ၣ် ခံဘျီ, အဃိသတးန့ၣ် ပှၤ တုၤလၢတၢ်ဆၢကတီၢ်ပှဲၤထီၣ်တဘျီဃီဃီဒီး အဝဲဒိးန့ၢ်ဝဲဒၣ်တၢ်မၤနၢၤ, အဝဲနၢၤဝဲဒ်လဲၣ် ဒီပုၢ်ဝဲၢ်ကွၢ်တၢ်ထိမဟါဒီးပသ့ၣ်ညါလီၤ. เสือแบล็ค လၢခီၣ်ထံးန့ၣ် ထိမွေးထါ စုနၢခံဘၣ်ဆၣ် အထိဝဲဒီး kickboxing န့ၣ် အဝဲန့ၢ်ဝဲဒၣ်အတၢ်ကွဲးသံတကွဲးလၢ ကွၢ်လီၤမဲာ်ဒ်အံၤ အဝဲဃၣ်သး တဝံၣ်ဝဲဒၣ်လၢအခီၣ်နၢခံမံၤ, အခီၣ်နၢခံမံၤ တီဝဲဒၣ် แสงอาทิตย์ ကီၢ်စၢၢ်ခံမံၤန့ၣ် လီၤဃံၤဝဲဒၣ် ကမုၢ်ကပၤ, ဒီး judge န့ၣ် ဘၣ်လဲၤ break အီၤ, မ့ၢ်တ break အီၤဘၣ် เสือแบล็ค တဖိဒီးထံၣ်ဒီး အဝဲနာ်ယါန့ၣ် ပှၤ break အီၤဝံၤန့ၣ် ပှၤဒွးဝဲတၢ ခံ သၢ လွံၢ် ယဲၢ် ဃု နွံ ဃိး မ့ၢ်ကဲဒုးဒီး ဘၣ်ကၠီထီၣ်စုယဲၢ်, ဘၣ်ဆၣ်သနာ်က့ แสงอาทิตย์ န့ၣ် အဝဲဒၣ်နီၢ်သးဒုးဒီး ကၠီထီၣ်စုယဲၢ် ခံဘျီလၢာ်, ဘၣ်ဆၣ်သနာ်က့ လၢတၢ်ထိဒီးတၢ်မၤနၢၤန့ၣ် အဝဲဘၣ်ဒိဝဲဒၣ်အါအဃိသတးဒီး တုၤလၢ တၢ်တရီလီၤန့ၣ် ပှၤမ့ၢ်ဒွးနၤဘျီန့ၣ် နမၤနစှၤနီၣ်ပှၤညီလံ, အဝဲခံရီ, ခံရီသနာ်က့ နမ့ၢ်နီၣ်ကဒါက့ၤဝဲဒၣ်န့ၣ် အဝဲကဒိးန့ၢ်တၢ်မၤနၢၤဒီး နီၣ်ဝဲတန့ၢ်ဘၣ် เสือแบล็ค န့ၣ် ဖျါလၢအဝဲဒၣ်ကတီၤသးဂ့ၤဒိၣ်မး, ဘၣ်မတၤဒ်လဲၣ် လၢတချုးလၢအဟဲထီၣ်ထိဘၣ်န့ၣ် ကတိၤလီၤပာ်ဝဲတၢ်မၤနၢၤအဝဲကမ့ၢ်ယတၢ်လီၤ. အဝဲဒၣ်န့ၣ်ဒီးပသးခုအိၣ်စၢၤ เสือแบล็ค ဒီးပဆၢဂ့ၤဆၢဝါအီၤလၢခါဆူညါ အဝဲဒၣ်ကနၢၤဝဲဒၣ်အကူလၢတၢ်ထိထီဘိတဘိယူၢ်ဃီန့ၣ်လီၤ. ပှၤအါဒံအါဂၤ ပှၤအါဖုဒီး မၤအီၣ်တၢ်အါမံၤ, ဒ်သိးကညီဖိလၢအမ့ၢ် เสือแบล็ค န့ၣ် အဝဲအစ့မ့ၢ်အိၣ်ကျိၣ်မ့ၢ်အိၣ် ဒီးမ့ၢ်ဒိးတၢ်မၤနၢၤန့ၣ် ယနာ်ဒီးပသ့ၣ်ညါသပှၢ်ကတၢၢ်လၢအဝဲဒၣ် အတၢ်ဟ့ၣ်ဆၢက့ၤလၢကညီဖိအဂီၢ် တၢ်မၤစၢၤပှၤလၢအလိၣ်တၢ်မၤစၢၤ အဝဲမၤဝဲဒၣ်ခီနီၤ. ခဲခါန့ၣ် အဝဲဒုးအိၣ်ထီၣ်ဝဲဒၣ်အတၢ်ထိ ဖဲ เพชรบุรี နီၤ, တၢ်လီၢ်တၢ်ကျဲသဝီဖျၢၣ်န့ၣ် ယသးပ့ၤနီၣ်က့ၤအမံၤနၤ, အမံၤညီကၣ်ကံၣ်ဒီး လဲၤမံတဘျုးသီညါန့ၣ်, အဃိသတးန့ၣ် အဝဲသိၣ်လိထီၣ်က့ၤဝဲဒၣ် ကၠီၤလိဝဲဒၣ်ပှၤသးစၢ်လၢခံဒီး ယထံၣ်ဒီးအဝဲ အပှၤထိလိဖိသ့ၣ်တဖၣ်န့ၣ် အဘၣ်ဒီး เสือแบล็ค န့ၣ် ကဘုၣ်ဒီးကျီနၤဧၢ, အပှၤထိလိဖိသ့ၣ်တဖၣ်န့ၣ် စံၣ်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 ဒီး လဲၤကွၢ်ဒီးအကျီ လၢမုၢ်ဟါလီၤတကပၤန့ၣ် ဟဲက့ၤနီၣ်က့ၤကျီ တနီၤစံၣ်တနီၤ အဝဲဒၣ်န့ၣ် ဒီးပထံၣ်ဒီး okay ကညီဖိတဂၤအတၢ် အးထီၣ်အသးဒီးကညီဖိတဂၤ အတၢ်ဂုာ်ကျဲးစၢးအဃိသတးန့ၣ်နီၤ မံၤဟူသၣ်ဖျါဝဲဒၣ် ပကတတဲမးလၢကီၢ်ကၠီၣ်တဲၣ်ဘၣ်, ပတဲမးလၢဟီၣ်ခိၣ်ဒီဘ့ၣ်သ့ၣ်သ့ၣ်န့ၣ်လီၤ. အဃိန့ၣ်ဒီးတၢ်ထိဝဲနီၤ, တၢ်ထိဒုး တၢ်လၢထံနဝဲၤလိာ်သးဒုး ကဘၣ်ဘၣ်ဒိဝဲကိးကပၤဒီး ဘၣ်ဒိဆါဘၣ်ဒိစှၤဒုး ပတဲတဘၣ်ဘၣ်. အိၣ်လၢစၢၤအတၢ်ကွၢ် ပှၤကွၢ်နၤ လိၤလိၤလၢမဲာ်သၣ်ယဲန့ၣ်တမ့ၢ်ဘၣ်, ပှၤကွၢ်နၤလၢ computer အပူၤ ထိဘၣ်အါထိဘၣ်စှၤဒီး ပှၤဟ့ၣ်နၤအမးတထံၣ်ဃီစ့ၢ်ကီးလီၤ. ဒီးပှၤတနီၤနီၤလၢ comment အပူၤန့ၣ် ကွဲးလီၤဝဲဒၣ် เสือแบล็ค န့ၣ် ကြၢးဘၣ်လၢကလဲၤထိက့ၤလၢ kickboxing ခါ ဘၣ်မတၤဒ်လဲၣ် အတၢ်ကွဲးသံအိၣ်တဲဝဲဒၣ်, ဒီးကွၢ်မဲာ်ဒ်အံၤန့ၣ် လီၤလံၤဝဲဒၣ် ပှၤလၢကထိဒီးန့ၣ် အဝဲတဘျံးတရံးသးဒီး အခီၣ်နၢၣ်ခံန့ၣ် တီဝဲဒၣ် ပှၤကီၢ်ကၠီၣ်ခံယါန့ၣ် အတၢ်တကွဲးန့ၣ် အဝဲဒၣ်ပှၤလီၤဃံၤဝဲဒၣ်ခံဝီ, แสงอาทิตย์ န့ၣ် လီၤဃံၤဝဲခံဝီဒီး အဝဲဒၣ်န့ၣ် ကဲထီၣ်က့ၤဝဲတၢ်မၤနၢၤမၤဃၣ်လၢ เสือแบล็ค နီၤ. အဃိသတးန့ၣ် ပကွၢ်မဟါဒုးဂ့ၤဒိၣ်မး, ပှၤကါဃၢၤအတၢ်ထိဒုးအိၣ်တဘျုးကူလၢအဂ့ၤ, ဘၣ်ဆၣ်နာ်က့ ယအဲၣ်ဒိးဟဲပာ်ဖျါထီၣ်ဝဲဒၣ် အဝဲဒၣ် ပပုၢ်ဒ့ခွါ เสือแบล็ค တဂၤ လၢအဝဲဒၣ်ဟးက့ၤကဒါဒီးဒိးတၢ်မၤနၢၤ ဒ်သိးယတဲအခိၣ်တီန့ၣ် ဘီၣ်သိၣ်ဖးသူဟဲက့ၤလံနီၤ. မ်ဒီပုၢ်ဝဲၢ်ကညီဖိကိးဂၤဒဲး ကဟ့ၣ်ဂံၢ်ဘါ ပကညီ လၢအမ့ၢ် ကညီဖဲလဲၣ်တကပၤလဲၣ်တလိၣ်ဘၣ်နီၤ, ကကဲပှၤကီၢ်ကၠီၣ်တဲၣ်ဖိဧါ, ကကဲပှၤကီၢ်လါဖိဧါ, ကကဲကီၢ်မတၤဒ်လဲၣ်, မ့မ့ၢ်ကညီန့ၣ် ကြၢးလၢပဟ့ၣ်ဂံၢ်ဘါနီၤ, ဘၣ်မတၤဒ်လဲၣ်, သွံၣ်ကညီအိၣ်ဝဲဒၣ်လၢပကိးပူၤကိးဂၤဒဲးန့ၣ်လီၤ. ဒီးပှၤလၢအထိဂ့ၤလၢယိၤသ့ၣ်တဖၣ်အိၣ်ဒီဒူၣ်နီၤ, ယဲဒၣ်ယဟ့ၣ်ဂံၢ်ဘါကိးဂၤဒဲးလီၤ. တၢ်မ့ၢ်တၢ်န့ၣ် လီၤဆီလၢကညီဖိန့ၣ် အဲၣ်ဒိးတဲမးအဂ့ၢ်အကျိၤတစဲးဖိ ဒီးသးခုဃုာ်ဒီး စၢၤဘျဲၣ်နထံဆးလီၤ. ပုၢ်စၢၤဘျဲၣ်ဂ့ၤနထံဆး နဟးက့ၤလံနီၤ. ဟံးဃာ်ဂၢၢ်ကျၢၤနတၢ်သ့တၢ်ဘၣ်ဒီးနကွဲးသံအဝဲအံၤ ဒ်သိးလၢနကမၤနၢၤဝဲဒၣ် ပှၤလၢနကထိခါဆူအမဲာ်ညါကိးဘျီဒဲးန့ၣ်တက့ၢ်. ဆၢဂ့ၤဆၢဝါနၤ ပှၤထိကီၢ်ဒီးအဲၣ်ဒိးတၢ်မၤနၢၤလီၤ. ဘၣ်ဆၣ်သနာ်က့ အဲၣ်ဒိးဟ့ၣ်ဂံၢ်ဘါ ပပုၢ်စၢၤဘျဲၣ်လၢ တထံၣ်လိာ်သးဒီးမဲာ်တကိးကိးမဲာ်ဘၣ်. နီၢ်ကီၢ်ယလဲၤလီၤလၢအသဝီန့ၣ် ပလဲၤ တၢ်အိၣ်ဖှိၣ်ဖးဒိၣ်န့ၣ် ပမ့ၢ်လွံၢ်နၤ ဘၣ်လၢအကအိၣ်လၢဘီကီးဘၣ်ဒီးကကၠီၤလိသး မ့ၢ်ထံၣ်အီၤဒီး ကအူကွၢ်ကလံၤဒီးတစဲးဖိက့နီၤ. ယဆိကမိၣ်သးလၢဆူမဲာ်ညါဒ်တၢ်ခွဲးတၢ်ယာ်ကအိၣ် ပမ့ၢ်အဲၣ်ဒိးလဲၤထီၣ်ကွၢ်လၢအထိဝဲဒၣ်လၢ လူဖံနံလၢဝ့ၢ်ဘီကီးပူၤဒီး ပကထံၣ်လိာ်သးဒီးတၢ်ခီ သနာ်က့ဖဲအထိဆၢကတီၢ်န့ၣ် နကလဲၤတိကီၢ်ဒီးတမ့ၢ်တၢ်လၢအညီက့ဘၣ်. ကဘၣ်မ့ၢ်လၢအတၢ်ရဲၣ်တၢ်ကျဲၤဝံၤစ့ၢ်ကီး. စံးဘျုးဒီပုၢ်ဝဲၢ်ကိးဂၤဒဲး ဃူဃူဆူတၢ်မၤနၢၤအဖီတၢၢ် ဆၢဂ့ၤဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.